လၢဂ့ၤ ဟါလၢဂ့ၤ တဘျီကဒီး ဂီၤမီၢ်တကိး ဒီပုၢ်ဝဲၢ်ကညီဖိ မိၢ်ပၢ်ဖံဖု ခိၣ်နၢ်သရၣ်သမါ ဒီးတံၤသကိးဖိဒိၣ်ကၢ်လံၤ အိၣ်ဒီးတၢ်ကစီၣ်တခါ ဘၣ်ဃးလၢပှၤမံၤဒိၣ်သၣ်တုၤခိၣ်နၢ်လီၢ်လံၤ ထံကီၢ် ကီၢ်ခိၣ်လီၢ်လံၤတဂၤ အတၢ်ဂ့ၢ်တၢ်ကျိၤလၢ မံၤလၢ คุณทักษิณ ชินวัตร အဂ့ၢ်အကျိၤတစဲးဖိနီၤ, အဝဲဒၣ်ဘၣ်တၢ်ပျၢ်ထီၣ်ထူၣ်ဖျဲးထီၣ်က့ၤအီၤ ဖဲ 11 သီ တလါညါအံၤ ဒ်သိးလၢယတဲလၢတၢ်ကစီၣ်လၢအပူၤကွံာ်န့ၣ်, ဒီးအဝဲဒၣ်န့ၣ် ကဘၣ်လဲၤပျးကဒီးဝဲဒၣ်အသး ကဘၣ်လဲၤပျးကဒီးအသး လၢတၢ်တလါညါအတီၢ်ပူၤ, အဝဲဒၣ်တၢ်ကစီၣ်တဲဝဲဒၣ်ဖဲ 25 သီအံၤ, ဘၣ်ဆၣ်သနာ်က့ ဖါတံၢ်ထၣ်စံးန့ၣ် ဃ့သုးဝဲဒၣ် တၢ်ဆၢကတီၢ် ကလဲၤကဒါက့ၤဝဲဒၣ်လၢ ဖဲလဲၣ် 28 သီဃီ ပှၤထံၣ်ဒီပုၢ်ဝဲၢ်သ့ၣ် တၢ်ကစီၣ်ခါကွဲးဝဲဒၣ်ထီဒိၣ်မးနၤ ဝံသးစူၤ ကဘၣ်လဲၤပျး မ့ၢ်ကဘၣ်လဲၤပျးကဒီးဝဲအသးလၢ ဃ့ဝဲဒၣ်လၢ 28 သီ, 25 သီန့ၣ် လဲၤဝဲဒၣ်တချုးဘၣ် ခီဖျိလၢတၢ်ဂ့ၢ်မတၤဒုလၢမတၤလဲၣ် တသ့ၣ်ညါဘၣ်နီၤ. ဘၣ်ဆၣ်သနာ်က့ တၢ်လၢဖါတံၢ်ထၣ်စံးန့ၣ် အဝဲဒၣ်ပှၤဟ့ၣ်ဒုးကျိးလၢထံဖှံၣ်, ထံဖှံၣ် EM, တၢ်လၢထံဖှံၣ် EM န့ၣ် လၢယတဲလၢအပူၤကွံာ်တဘျီန့ၣ် အဝဲဒၣ်တကြၢးလၢတၢ်ဒုးကျိးထီၣ်ဘၣ်. အဝဲဒၣ်မ့ၢ်ပှၤလၢအနီၢ်သးပှၢ်လံ ဘၣ်ဆၣ်သနာ်က့ ပှၤတနီၤနီၤဆၢထၢၣ်ဒီး ပတဲယၤလဲၣ် ထီဒါဝဲဒၣ် ပှၤဘၣ်တၢ်ကမၣ်ကိးဂၤဒဲး နမ့ၢ်ပျၢ်ထူၣ်ဖျဲးထီၣ်က့ၤအီၤတချုးလၢ အဘၣ်စံၣ်ထီၣ်ဘၣ်န့ၣ် နကဘၣ်ကျိးထံဖှံၣ်လၢခီၣ်ဒ့ကီၢ်နီၤ. ထံဖှံၣ်တခါန့ၣ် ဃၢတစ့ဒ့က့လီၤ. အိၣ်ဒီး GPS ကနၤ နကလဲၤတၢ်ဟးလီၢ် နကလဲၤအီၣ်မ့ၤလၢဆဲဖဲလဲၣ်တဖျၢၣ်လဲၣ်န့ၣ် အလၢ ပကတဲယၤလဲၣ် လၢဃိာ်ဒိၣ်န့ၣ် သ့ၣ်ညါနၤခဲလၢာ်ခဲဆ့ နလဲၤဖဲလဲၣ်ဖဲလဲၣ်န့ၣ်လီၤ. ဘၣ်ဆၣ်သနာ်က့န့ၣ် တၢ်ကစီၣ်စံးဝဲဒၣ် ဖါတံၢ်ထၣ်စံးလဲၤလၢတၢ်ဆါဟံၣ်, အဝဲဒၣ်လဲၤလၢတၢ်ဆါဟံၣ်န့ၣ် တဃ့ဘ့ၣ်လီၤဝဲဘၣ်. နီၢ်ကီၢ်ကၢ်န့ၣ် နလဲၤန့ၣ်ဃ့ဘ့ၣ်လီၤ တကၠိဖိ နကလဲၤအိၣ်ကသံၣ်သရၣ်, ဝံၤဘျီန့ၣ် နဟးက့ၤလီၤ ပှၤကကျိးထီၣ်န့ၢ်ကဒီးနၤ ဒ်လီၤလီၤ ဘၣ်ဆၣ်သနာ်က့ ဖါတံၢ်ထၣ်စံးန့ၣ် တဃ့ဘ့ၣ်လီၤဝဲဘၣ် တဲဝဲဒၣ်ဒ်န့ၣ် လဲၤဝဲဒၣ်လၢကသံၣ်သရၣ်အိၣ်ပာ်ဒီး ထီၣ်ကျိးဃၢယုၢ်လၢတခါန့ၣ်လီၤ အိၣ်တခီဒ့လီၤ. သနာ်က့ဃၢတတုၤတကံလိတဝၢ်ဘၣ် တၢ်ယထံၣ်ဘၣ်ယတံၤသကိးတၢ်လံ. အဝဲဒၣ်န့ၣ် ပာ်ဖျါထီၣ်ဝဲဒၣ်လၢတၢ် ထံၣ်သိးတုၤသိးဒီးတၢ်ဆီၣ်လီၤသး ဒ်သိးပှၤပတီၢ်မုၢ်ဖိသိး နီၢ်ကီၢ်အစ့အိၣ်စ့အါတမီၢ်န့ၣ်န့ၣ် အမ့ၢ်မၢပှၤဘ့ၣ်လီၤန့ၣ် ဘ့ၣ်လီၤသ့ ဒၣ်ခီနီၤ. အမ့ၢ်တအဲၣ်ဒိးကျိးထီၣ်ဝဲဘၣ် ဟးက့ၤလီၤဟံၣ်တပာ်ထံဖှံၣ်ဘၣ်ဒီး သ့ဒၣ်ခီ ဘၣ်ဆၣ်သနာ်က့ ဘၣ်ယိၣ်ဝဲဒၣ်လၢပှၤကတဲအၢတဲသီ ပှၤကထီဒါအီၤ တၢ်ဂ့ၢ်တခါန့ၣ်နီၤ ယတဖးခဲလၢာ်ဘၣ် နာ်က့ခီဒီး ယဖးဘျီယနၢ်ပၢၢ်လီၤ EM ကိးဝဲဒၣ်နီၤ. ပှၤလၢတၢ်ကမၣ်ဒိၣ်ဒူၣ်န့ၣ်အီၤ တၢ်ကမၣ်ဆံးပှၤတဒုးကျိးထီၣ် EM ဘၣ်. ဒီးဖါတံၢ်ထၣ်စံးန့ၣ် ကဘၣ်လဲၤပျးအသး လွံၢ်ဘျီခဲလၢာ်ခဲဆ့န့ၣ် လၢတၢ် 4 လါအတီၢ်ပူၤတလါတဘျီ တဲဝဲဒၣ်နီၤ. ဒီး ကဘၣ်လဲၤမၤဂ့ၤတၢ် ကဘၣ်လဲၤ ခွဲးတၢ် လၢပှၤသဝီသ့ၣ်တဖၣ်အဂီၢ်, ဘၣ်ဆၣ်သနာ်က့ ဒ်သိးအီၤဒ်ယဆိကမိၣ်လၢပှၤတမၢဟီၣ်ကၢသးဒီပတီၢ်တမီၢ်န့ၣ်ဘၣ်. ဒီးဆီတလဲဝဲဒၣ်တၢ်ဂ့ၢ်တၢ်ကျိၤဝဲ အိၣ်ဝဲဒၣ်ဒီးအပီၢ်ရီ, ပီၢ်ရီတဂၤအံၤ အမံၤဒ်လဲၣ်န့ၣ် ဝံယၣ် ဆၣ်မိတရံ အဝဲမ့ၢ်ဝဲဒၣ်ထၣ်စံးအပီၢ်ရီလၢကဂဲၤန့ၢ်တၢ်လၢအဂီၢ် တဲဝဲဒၣ်နီၤ. ဒီးဖဲလၢတၢ်ပၢၤဃာ် ဒီးတၢ်ဘၣ်လဲၤပာ်ဖျါထီၣ်သးတၢတဘျီန့ၣ် လၢ สำนักงานคุมประพฤติ တၢ်လၢ สำนักงานคุมประพฤติ န့ၣ် ကညီကျိာ်တဲဝဲဒ်လဲၣ်နီၤ အခီပညီ ထဲဃာ်ပၢၤဃာ်ပှၤတဂၤအတၢ်အိၣ်မူ လၢတချုးတၢ်ပျၢ်တၢ်ကမၣ်လီၤတံၢ်လီၤဆဲးဒံးဘၣ်, ဘၣ်ဆၣ်တၢ်ပျၢ်သဘျ့ထီၣ်အီၤလံန့ၣ်လီၤ. သနာ်က့န့ၣ် လၢ ဃိာ်ဒိၣ်စ့ၢ်ကီးတဲဝဲဒၣ်တၢ်ဂ့ၢ်တၢ်ကျိၤဒ်အံၤမၤသ့နီၤ, မၢနပီၢ်ရီဟဲဃ့န့ၢ်နၤ ဆီတလဲသ့, တချုးတဒၣ်ဘၣ် မ့တမ့ၢ်အိၣ်တဆူၣ်ဘၣ်, နးတလၢ မ့တမ့ၢ်ဘၣ်လဲၤအိၣ်ကသံၣ်သရၣ် မ့တမ့ၢ် ဟဲတသ့တဘၣ်ဘၣ်လၢတၢ်ဂ့ၢ်တမံၤမံၤအဖီခိၣ်ဒီး ပှၤသုးန့ၢ်နၤသ့ဝဲဒၣ်န့ၣ်လီၤ. သနာ်က့ မ့မ့ၢ်ပှၤပတီၢ်မုၢ်ဖိ ယိယိဖိဒီး ယဆိကမိၣ်သးလၢတမ့ၢ်တၢ်လၢအညီဘၣ်သ့ၣ်ပာ် အဝဲဒၣ်ပကကွၢ်က့ၤဘၣ်လဲၤပၠးသးတဲဝဲဒၣ်နီၤ လၢတၢ်လီၢ် สำนักงานคุมประพฤติ လၢဝ့ၢ်ဘီကီးပူၤ นคร กรุงเทพมหานคร หนึ่ง ในรอบเวลา เดือนละหนึ่งครั้งနီၤ တလါတဘျီ 4 လါ ဒီးတုၤလၢအတၢ်ကမၣ်ပျၢ်အခါအံၤန့ၣ် ပှၤဒုးအိၣ်မတုာ်အတၢ်ကမၣ် ဟဲက့ၤအိၣ်လၢဟံၣ် ဘၣ်ဆၣ်သနာ်က့ ဘၣ်ကျိးဒီးခီၣ်ထုးဖံၣ် EM န့ၣ်လီၤ. ကဲ တၢ်တဘျီန့ၣ် အခီပညီကဘၣ်လဲၤက့ၤဝဲဒၣ်ဖဲ 28 သီ လါမ့ၤနီၤ, ခံဘျီတဘျီန့ၣ် 27 သီ လါကၠူၤနီၤ, သၢဘျီတဘျီန့ၣ် 29 သီ July, လွံၢ်ဘျီတဘျီန့ၣ် 31 သီ August န့ၣ်လီၤ. အဝဲဒၣ်န့ၣ် တၢ်မ့ၢ်ပှဲၤထီၣ်လၢ August 31 သီန့ၣ် အခီပညီတၢ်ကမၣ်န့ၣ် ဘၣ်တၢ်ပျၢ်ပူၤခဲလၢာ်ခဲဆ့လံ, တၢ်ကမၣ်တအိၣ်ဝဲလၢၤဘၣ်န့ၣ်လီၤ. ဘၣ်ဆၣ်သနာ်က့ ထၣ်စံး အဝဲသူအီၤဝဲဒၣ် psychology ဒ်သိးလၢ ထံဖိကီၢ်ဖိသ့ၣ်တဖၣ် အတၢ်အဲၣ်ဘၣ်အီၤန့ၣ် သုတလီၤမၢ်တဂ့ၤ. နကွၢ်ဖဲ 11 သီ အကဟးထီၣ်န့ၣ် ပှၤလဲၤအိၣ်အီၤထီၣ်န့ၣ် ဟဲဝဲဒၣ်လၢ เชียงใหม่ เชียงราย แม่ฮ่องสอน တၢ်လီၢ်ကိးတီၤဒဲးလၢဖးအံစၣ်သ့ၣ်တဖၣ် ဟဲအိၣ်ဝဲဒၣ်လၢဃိာ်ဒိၣ်မဲာ်ညါ, တုၤမ့ၢ်ဃိးနၣ်ရံၣ်ဘၣ်န့ၣ် အဝဲဂဲၤဆၢထၢၣ်ဒီးသးဝံၣ်ဝဲဒၣ်ထံကီၢ်တၢ်သးဝံၣ် ဒ်သိးကအိၣ်ခိးတူၢ်လိာ်ဝဲဒၣ်ဖါတံၢ်ထၣ်စံး ဒီးထၣ်စံးဟဲက့ၤထီၣ်န့ၣ် ထၣ်စံး ဘါအဝဲသ့ၣ်နီၤ ဟ့ၣ်တၢ်ယူးယီၣ်လၢအဝဲသ့ၣ်လၢ အဝဲတၢ်အဲၣ်ဘၣ်အီၤ, တၢ်ခဲလၢာ်ခဲဆ့န့ၣ် ဘၣ်တၢ်ကတဲာ်ကတီၤပာ်အီၤ လၢလၢပှဲၤပှဲၤ လၢပှၤမံၤဒိၣ်သၣ်တုၤဒ်န့ၣ်သ့ၣ်တဖၣ်လီၤ. မ့မ့ၢ်န့ၣ် နမ့ၢ်ပှၤ ဒ်သိးနၤဒ်သိးပှၤဒိၣ်ဒီး အဝဲန့ၣ်န့ၣ် ပျီပျဲး တၢ်ခွဲးတၢ်ယာ်တမံၤတအိၣ်ဘၣ်. ကဘၣ်မၤဒ်သိးပှၤမၤန့ၣ်လီၤ. ဘၣ်ဆၣ်သနာ်က့ ထၣ်စံးဃုထၢဝဲဒၣ်ဒ်သိးပှၤပတီၢ်မုၢ်ဖိအသိး တမၤညီတၢ်ဘၣ်. သနာ်က့တၢ်လၢအမၤဝဲဒၣ်န့ၣ် မ့ၢ်လၢအကျိၣ်စ့လၢပှၤအီၣ်ဘၣ်တၢ်ဃီဒီးဒီဒူၣ်ဒီထၢ, ဘၣ်ဆၣ်သနာ်က့ အဲၣ်ဒိးအိၣ်မူဝဲဒ်သိးပှၤပတီၢ်မုၢ်ဖိယိယိတဂၤအသိး, ကကဲထီၣ်ဒၣ်ဝဲတၢ်ကွၢ်လိ, တုၤမ့ၢ်လၢအတၢ်ကမၣ်ပျၢ်တဘျီဃီဃီန့ၣ် တၢ်ပဲာ်ဝံပဲာ်နါအီၤသုတသ့ဝဲဒၣ်နီတမံၤတဂ့ၤ. အဝဲဒၣ်န့ၣ်မ့ၢ်ယတၢ်ပဲာ်ထံနီၤဖး. ပှဲၤန့ၣ်လီၤ. ပှဲၤဒီးတၢ်ယူးယီၣ်ပာ်ကဲ.